န့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးစံးဘျုးဘၣ်ဝဲဒၣ်ကျဲးစၢးဝဲဒၣ်ခိၣ်နၢ်သ့ၣ်တဖၣ် ဒီးကျဲးစၢးဝဲဒၣ်ဖိကိးဒံနီၢ်ဂၤဒဲး, ယမ့ၢ်ကစၢ်ဒၣ်ဝဲ ယမဲာ်လီၤဘၣ်ဒီး ယမ့ၢ်ရဲၣ်လီၤလၢယကစၢ်ကဘၣ်ဟံးန့ၢ်ဝဲဒၣ်တၢ်ရဲၣ်ဆၢကတီၢ်ဒ်အံၤ ဘၣ်ဆၣ်နာ်က့ သုတဂ့ၢ်လိာ်နီတဂၤဘၣ်အဃိ စံးဘျုးဘၣ်စ့ၢ်ကီးသုဒိၣ်မးလီၤ. ဒီးတနွံညါအံၤ ယရဲၣ်လီၤလၢယကဘၣ်ဟံးတၢ်ကစီၣ်နာ်က့ တနွံညါန့ၣ် ယဟးဒီနွံလၢယမ့ၢ်တအိၣ်လၢဟံၣ်ပူၤဘၣ်. အဃိန့ၣ် ဘၣ်သ့ၣ်သ့ၣ်ယတၢ်ကစီၣ်လၢတနံၤညါအံၤန့ၣ် တပာ်လီၤအသးဒီး လံာ်ထါသးဝံၣ်လၢပသးဝံၣ်ဖဲမုၢ်ကၢၤဘၣ်နီၤ. ဘၣ်ဆၣ်နာ်က့သ့ၣ်န့ၣ် ယဆိကမိၣ်ဝဲဒၣ်ထါသးဝံၣ်လၢယကဃုထၢထီၣ်ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် လၢပှၤတဂၤဒ်သိးဝဲဘၣ်မးလၢယၤ ယကစၢ်ယနီၢ်ကစၢ်ဒၣ်ယသးဝံၣ်ဘၣ်ဘၣ်အဃိဒီး ယတဃုထၢထီၣ်ဝဲဒၣ်ထါသးဝံၣ်လၢအဘၣ်ထွဲဒီးတၢ်ဂ့ၢ်တနံၤညါအံၤဘၣ်. ဒီးထါသးဝံၣ်န့ၣ် ယဃုထၢထီၣ်ကဒါက့ၤထါသးဝံၣ်လၢအါဂၤတဆၢလီၤ. အဃိန့ၣ် မ့ၢ်ဝဲဒၣ်ယတၢ်ဂ့ၢ်စံးဘၣ်စၢ်တခါလီၤ. ယသ့ၣ်ညါဘၣ်လၢသုကွၢ်ကပာ်န့ၢ်ဘၣ် ယတၢ်ဂ့ၢ်စံးဘၣ်စၢ်န့ၣ်တက့ၢ်. ဒီးတနံၤညါအံၤ တၢ်ဂ့ၢ်အဖိခွါလၢပကဟ့ၣ်ခီဟ့ၣ်နီၤလိာ်သကိးတၢ်န့ၣ် မ့ၢ်ဝဲဒၣ် ဆူယွၤပာ်သးဟးဆှဲးတၢ်ဒဲးဘး, ဆူယွၤပာ်သးဟးဆှဲးတၢ်ဒဲးဘး ဒီးလံာ်စီဆှံအတၢ်ဘၣ်ထွဲန့ၣ် ဒ်ပှၤကိးလီၤထါသးဝံၣ်ဖဲလံာ်စီဆှံတဂၤဖးထီၣ်ဝဲအသိးန့ၣ်လီၤ. ယနီၢ်ကစၢ်ဒၣ်ဝဲ ယတဖးထီၣ်လၢၤဘၣ်. ဒီးပမ့ၢ်ကွၢ်ဝဲဒၣ်လံာ်စီဆှံခံတီၤအံၤအခီၣ်တဃာ် ဒီးဝဲဒၣ်တၢ်စူၢ်ဝဲဒၣ်ကစၢ်ယွၤအကလုၢ်, တၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်လၢတၢ်အိၣ်မူအပူၤန့ၣ် ပကဘၣ်အိၣ်ဝဲဒၣ်ဒီးတၢ်ပလီၢ်သူၣ်ပလီၢ်သး, ပကဘၣ်ဟးဆှဲးဝဲဒၣ်တၢ်အၢတၢ်သီ တၢ်ဒဲးဘးသ့ၣ်တဖၣ်န့ၣ်လီၤ. မ့ၢ်တၢ်ဂ့ၢ်လၢတနံၤညါအံၤ ပဝဲပှၤသးစၢ်သ့ၣ်တဖၣ်ပကြၢး လီၤဆီဒၣ်တၢ်ပဝဲပှၤသးစၢ်သ့ၣ်တဖၣ်ပကြၢးပာ်သူၣ်ပာ်သး ဒီးပကြၢးဟံးန့ၢ်ဝဲဒၣ်လၢတၢ်ဂ့ၢ်တနံၤညါအံၤ လၢမ့ၢ်ဝဲဒၣ်ဆူယွၤပာ်သးဟးဆှဲးတၢ်ဒဲးဘးလၢတၢ်အိၣ်မူအပူၤန့ၣ်လီၤ. မ့ၢ်ဝဲဒၣ်အဂ့ၢ်ဒ်လဲၣ်န့ၣ် မ့ၢ်ကွၢ်ကဒါက့ၤခဲခါဆၢကတီၢ်ခဲအံၤန့ၣ် တၢ်လဲၤထီၣ်လဲၤထီ ဒီးဒ်တၢ်ဂ့ၢ်အိၣ်ဝဲဒၣ်အသိးန့ၣ် တၢ်အၢစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်ဂ့ၢ်ဒီးတၢ်အၢအံၤန့ၣ် လဲၤသဃဲၤလီၤဝဲဒၣ်အသးလၢ လဲၤသဃဲၤလီၤအသးအဃိန့ၣ် ပမ့ၢ်အိၣ်ဝဲဒၣ် ပမ့ၢ်တအိၣ်ဝဲဒၣ်ဒီးတၢ်စူၢ်ကစၢ်ယွၤကလုၢ် ပမ့ၢ်တအိၣ်ဝဲဒၣ်ဒီးတၢ်ဒိကနၣ်ကစၢ်ယွၤကလုၢ် ဒီးပမ့ၢ်တအိၣ်စ့ၢ်ကီးဒီးတၢ်ပလီၢ်သူၣ်ပလီၢ်သးဘၣ်န့ၣ် ပမ့ၢ်တအိၣ်စ့ၢ်ကီးဒီးတၢ်ပလီၢ်သူၣ်ပလီၢ်သးဘၣ်န့ၣ် ပကလီၤဘၣ်ဝဲဒၣ်လၢမုၣ်ကီၤလံၢ်အစုပူၤ, မုၣ်ကီၤလံၢ်အစုပူၤလီၤန့ၣ် ကသမၢဝဲဒၣ်အလီၢ်ဒိၣ်မးလီၤ. ပမ့ၢ်ကွၢ်ဝဲဒၣ်ဖဲ 1 မိၤၡ့အဆၢဒိၣ် 2 အဆၢဖိ 16 တုၤလၢ 17 န့ၣ် ပကထံၣ်ဘၣ်ဝဲဒၣ်မုၢ်ဒိၣ်ပၢ်ဒိၣ်ခံဂၤ အဝဲသ့ၣ်န့ၣ် ကစၢ်ယွၤမၤလီၤအီၤလီၤ. ကစၢ်ယွၤတဲအီၤလၢသ့ၣ်သးဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်ဒီးတၢ်အၢအသ့ၣ်သး အဝဲသ့ၣ်တဖၣ်န့ၣ် သုတအီၣ်ဝဲတဂ့ၤ. ဘၣ်ဆၣ်မုၢ်ဒိၣ်ပၢ်ဒိၣ်ခံဂၤအံၤန့ၣ် ဖဲ 1 မိၤၡ့အဆၢဒိၣ် 3 အဆၢဖိ 6 တုၤလၢ 7 န့ၣ် ခီဖျိအဝဲသ့ၣ်တအိၣ်ဝဲဒၣ်ဒီးတၢ်စူၢ်ကစၢ်ယွၤ တၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိဒီး အဝဲမၤဝဲဒၣ်တၢ်ဒဲးဘးဒီးလီၤဝဲဒၣ်ဆူ အဝဲမၤဝဲဒၣ်တၢ်ဒဲးဘးလၢအကဘၣ်ဝဲဒၣ်တၢ်ဂ့ၢ်ဒီးတၢ်အၢအသ့ၣ်သးအဃိဒီး အဝဲလီၤဝဲဒၣ်ဆူမုၣ်ကီၤလံၢ်အစုပူၤန့ၣ်လီၤ. ဒ်န့ၣ်အသိးတနံၤအံၤတၢ်အိၣ်သးအဖီခိၣ် အလီၢ်အိၣ်ဝဲဒၣ်လၢပကပာ်သူၣ်ပာ်သး မ့ၢ်အဂ့ၢ်ဒ်လဲၣ်န့ၣ် ပမ့ၢ်ကွၢ်က့ၤဝဲဒၣ် ပမ့ၢ်ကွၢ်က့ၤဝဲဒၣ်ခံခါဆၢကတီၢ်ခဲအံၤ တၢ်အိၣ်ဝဲဒၣ်အၢတၢ်သီသ့ၣ်တဖၣ်အိၣ်ဝဲဒၣ်အကလုာ်အကလုာ်ကလုာ်အါကလုာ်လၢအဝဲကထုးယံၤဝဲဒၣ် ကထုးယံၤဝဲဒၣ်ပှၤဒီးကစၢ်ယွၤန့ၣ်လီၤ. ပတၢ်ပာ်သူၣ်ပာ်သးမ့ၢ်တအိၣ်ဝဲဒၣ်လၢပတၢ်အိၣ်မူအပူၤန့ၣ် ပကဟးဂီၤဒီး ဒီးပကလီၤဘၣ်ဝဲဒၣ်မုၢ်လၢမုၢ်ဂီၤအစုပူၤ ဒ်မုၢ်ဒိၣ်ပၢ်ဒိၣ်အသိးန့ၣ်လီၤ. အဃိန့ၣ် ပကဘၣ်အိၣ်ဝဲဒၣ်ဒီးတၢ်ပာ်သူၣ်ပာ်သးလၢပတၢ်အိၣ်မူ ဒီးပကဘၣ်ဟးဆှဲးဝဲဒၣ်တၢ်အၢတၢ်သီ တၢ်လၢအတဂ့ၤ တၢ်လၢအတဂ့ၤတဘၣ်ဘၣ်သ့ၣ်တဖၣ် ဒီးဒ်သိးပသုတမၤဝဲဒၣ်တၢ်ဒဲးဘးလၢတကြၢးတဘၣ်ဘၣ်သ့ၣ်တဖၣ်န့ၣ်လီၤ. တနံၤအံၤတၢ်ဂ့ၢ် တၢ်ဂ့ၢ်မိၢ်ပှၢ်လၢမ့ၢ်ဝဲဒၣ်ဆူယွၤပာ်သးဟးဆှဲးတၢ်ဒဲးဘး မ့ၢ်တၢ်လၢကမၤဂ့ၤထီၣ်ဒီးမၤထူးထီၣ်တီၤထီၣ်ဝဲဒၣ် ပတၢ်အိၣ်မူလၢမုၢ်ဆါတနံၤန့ၣ်လီၤ. တနံၤအံၤပတၢ်အိၣ်မူလၢ ပကအိၣ်မူဝဲဒၣ်လၢတၢ်စူၢ်ဝဲဒၣ်ကစၢ်ယွၤကလုၢ် တၢ်ဒိကနၣ်ကစၢ်ယွၤကလုၢ် ဒီးပကအိၣ်ဒီးတၢ်ပာ်သူၣ်ပာ်သး ဒီးပကဟးဆှဲးဝဲဒၣ် တၢ်ဒဲးဘးလၢကျဲကပူၤလၢတဂ့ၤဘၣ် လၢတဂ့ၤတဘၣ်ဘၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပကမၤလိဝဲဒၣ်တၢ်နီၤဖးဖိခံတီၤ, တၢ်နီၤဖးတၢန့ၣ် ဆူယွၤကလုၢ် မ့တမ့ၢ်ဒိကနၣ်ကစၢ်ယွၤကလုၢ်, ဆူယွၤကလုၢ် မ့တမ့ၢ်ဒိကနၣ်ယွၤကလုၢ်, တၢ်စူၢ်တၢ်ကလုၢ်ဒီးတၢ်ဒိကနၣ်ဝဲဒၣ် ယွၤကလုၢ်န့ၣ် မ့ၢ်ဝဲဒၣ်လၢပဝဲကိးဒံနီၢ်ဂၤဒဲး ပကဘၣ်အိၣ်မူထွဲလၢပတၢ်အိၣ်မူအပူၤန့ၣ်လီၤ. အဒိပဝဲဖိသ့ၣ်တဖၣ် ပကဘၣ်ဒိကနၣ်ဝဲဒၣ်မိၢ်ပၢ်သ့ၣ်တဖၣ်အကလုၢ်, ဒီးပဝဲကၠိဖိသ့ၣ်တဖၣ် ပကဘၣ်ဒိကနၣ်ဝဲဒၣ် ပဝဲကၠိဖိသ့ၣ်တဖၣ်စ့ၢ်ကီး ပကဘၣ်ဒိကနၣ်ဝဲဒၣ်ကၠိသရၣ်သရၣ်မုၣ်ကလုၢ်, ဒီးဒ်န့ၣ်အသိးသုးဖိသ့ၣ်တဖၣ် ကဘၣ်ဒိကနၣ်ဝဲဒၣ်သုးခိၣ်အကလုၢ်, ဒီးထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်ဒိကနၣ်ဝဲဒၣ် ထံဖိကီၢ်ဖိန့ၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပဝဲလၢမ့ၢ်ဝဲဒၣ်ကစၢ်ယွၤအဖိအလံၤသ့ၣ်တဖၣ်န့ၣ် ပကဘၣ်စူၢ်ဝဲဒၣ်ကစၢ်ယွၤကလုၢ်, ပကဘၣ်ဒိကနၣ်ဝဲဒၣ်ကစၢ်ယွၤကလုၢ်လီၤ. စးထီၣ်လၢကစၢ်ယွၤအဝဲတ့လီၤဝဲဒၣ်မုၢ်ဒိၣ်ပၢ်ဒိၣ်ဝံၤန့ၣ် ကစၢ်ယွၤအဝဲမၤလီၤဝဲဒၣ်မုၢ်ဒိၣ်ပၢ်ဒိၣ်သ့ၣ်တဖၣ်လၢ ကဘၣ်စူၢ်ဒီးကဘၣ်ဒိကနၣ်အဝဲအကလုၢ်လီၤ. မ့ၢ်ဒိကနၣ် မုၢ်ဒိၣ်ပၢ်ဒိၣ်မ့ၢ်ဒိကနၣ် အဝဲသ့ၣ်မ့ၢ်ဒိကနၣ်ဝဲဒၣ်အကလုၢ်ဒီးကဘၣ်ဆိၣ်ဂ့ၤ, ဒီးမ့ၢ်တဒိကနၣ်ဝဲဘၣ်န့ၣ်ဒီး ကဘၣ်ဝဲဒၣ်အဖှီၣ်န့ၣ်လီၤ. ဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 9 န့ၣ် ပာ်ဖျါထီၣ်န့ၢ်ပှၤလၢ စီၤပီလူးအပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသးလီဝဲဒၣ်စီၤအကၤအတၢ်ဂ့ၢ်လၢ မ့ၢ်ဝဲဒၣ်သိဒီးဂီၤဖံး ဒီးဆၣ်ဖိကီၢ်ဖိအဒၢ, ဒီးကယဲၢ်တၢ်လၢအဂ့ၤသ့ၣ်တဖၣ်န့ၣ် အဝဲသ့ၣ်တမၤဟးဂီၤဝဲဘၣ်. မ့မ့ၢ်န့ၣ် အဝဲတၢ်လၢအဂ့ၤ မ့မ့ၢ်လၢတၢ်တဂ့ၤတဘၣ်ဘၣ် တၢ်တဂ့ၤသ့ၣ်တဖၣ်န့ၣ် အဝဲသ့ၣ်မၤဟးဂီၤဝဲဒၣ်ခဲလၢာ်လီၤ. ဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 3 န့ၣ် ပာ်ဖျါထီၣ်ဝဲဒၣ်လၢစီၤစီလူးန့ၣ် အဝဲကဘၣ်မၤဟးဂီၤကွံာ်ဝဲဒၣ် တၢ်လၢအထံၣ်ဝဲအဂ့ၤမ့ၢ်ဂ့ၤ အအၢမ့ၢ်ဂ့ၤ တုၤဒၣ်လဲာ်လၢဖိသၣ်သ့ၣ်တဖၣ်န့ၣ် ကဘၣ်ဟး ဖိသၣ်သ့ၣ်တဖၣ်န့ၣ် ကဘၣ်မၤသံကွံာ်ဝဲ ဒီးဂီၤဖံး ဒီးသိကီၢ်လၤအူးကသ့ၣ်သ့ၣ်တဖၣ်န့ၣ် ကဘၣ်မၤသံကွံာ်ဝဲခဲလၢာ်လီၤ. တဘၣ်ဟဲက့ၤစိာ်ဝဲဒၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် စီၤစီလူးအဝဲတဒိကနၣ်ဝဲဒၣ်ကစၢ်ယွၤကလုၢ်ဒီး တမၤဝဲဒၣ်ဒ်ကစၢ်ယွၤမၢလီၤဝဲဒၣ်အသိး ဒ်ကစၢ်ယွၤစံးဘၣ်ဝဲဒၣ်အသိးဘၣ်. စီၤစီလူးဒီးအပှၤဂီၢ်မုၢ်သ့ၣ်တဖၣ်န့ၣ် မၤတၢ်အံၤန့ၣ်မ့ၢ်ဝဲဒၣ်တၢ်အၢလၢကစၢ်ယွၤအမဲာ်ညါ, ဒီးစီၤစီလူးန့ၣ် အဝဲတဒိကနၣ်ဝဲဒၣ်ကစၢ်ယွၤကလုၢ်ဒီး တမၤဝဲဒၣ်ဒ်ကစၢ်ယွၤစံးဘၣ်အီၤဘၣ်. ဒီးပှၤဂီၢ်မုၢ်သ့ၣ်တဖၣ်စံးဘၣ်ဝဲ ဟဲက့ၤစိာ်ဝဲဒၣ် ဆၣ်ဖိကီၢ်ဖိလၢအဂ့ၤ ဒ်သိးဒီးကလုၢ်ထီၣ် ဒ်သိးအဝဲသ့ၣ်တဖၣ်ကလုၢ်ထီၣ်ဝဲလီၤ. အဃိဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 22 န့ၣ်စံးဝဲဒၣ်, ဒီးစီၤၡမူၤအ့လးစံးဝဲဒၣ်, ဘၣ်ယွၤအသးလၢတၢ်လုၢ်မ့ၣ်အူဒီးတၢ်လုၢ် ထဲသိးဒီးအဘၣ်အသးလၢတၢ်ဒိကနၣ်ယွၤအကလုၢ်ကထါဧါ. ဂီၤကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖးအသိးတက့ၢ်လီၤ. လံာ်စီဆှံတီၤအံၤန့ၣ် ပာ်ဖျါထီၣ်ဒံးပှၤလၢ ပမ့ၢ်ဖးအီၤဒီးပကထံၣ်ဘၣ် အခီပညီန့ၣ် ညီညီဖိ ဒီးရှဲရှဲဖိ လၢပကနၢ်ပၢၢ်ဝဲဒၣ်အီၤကိးဒံနီၢ်ဂၤဒဲးလီၤ. တၢ်လုၢ်ဒီးသိဖးအသိးအံၤန့ၣ် တမ့ၢ်ဝဲဒၣ်တၢ်အကါဒိၣ်လၢတၢ်အိၣ်မူလၢပဝဲသ့ၣ်တဖၣ်ကဘၣ်မၤထွဲအီၤဘၣ်. မ့မ့ၢ်တၢ်အကါဒိၣ်ကတၢၢ်လၢတၢ်အိၣ်မူအပူၤန့ၣ် မ့ၢ်ဝဲဒၣ်တၢ်စုကစၢ်ယွၤအကလုၢ် ဒီးတၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်လီၤ. စီၤစီလူးခီဖျိလၢအဝဲတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိန့ၣ် ဖဲ 1 ၡမူၤအ့လး အဆၢဒိၣ် 15 အဆၢဖိ 23 အကတၢၢ်န့ၣ်စံးဝဲဒၣ်, မ့ၢ်အညိကွံာ်ယွၤအကလုၢ်ကထါဒီး ယွၤညိကွံာ်မးလၢစီၤပၤအလီၢ်န့ၣ်လီၤ. စီၤစီလူးခီဖျိလၢအဝဲတစူၢ်ဝဲဒၣ်ကစၢ်ယွၤအကလုၢ်ဒီးတဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိဒီး ယွၤညိကွံာ်ဝဲဒၣ်အီၤလၢစီၤပၤလီၢ်လီၤ. စီၤစီလူးအဝဲခီဖျိလၢအဝဲမ့ၢ်ဝဲဒၣ်ပှၤတဂၤလၢပျံၤဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ် အါန့ၢ်ဒံးအဝဲပျံၤဝဲဒၣ်ကစၢ်ယွၤအဃိဒီး အဝဲတဒိကနၣ်ကစၢ်ယွၤ အဝဲတစူၢ်ဒီးဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်အဃိန့ၣ် ယွၤညိကွံာ်ဝဲဒၣ်စီၤစီလူးလၢစီၤပၤလီၢ်လီၤ. အဃိပဝဲသးစၢ်သ့ၣ်တဖၣ်န့ၣ်ဒီး ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢ ဒိကနၣ်ဝဲဒၣ်ကစၢ်ယွၤအကလုၢ် ဒီးစူၢ်ဝဲဒၣ်ကစၢ်ယွၤ, ပမ့ၢ်မၤဝဲဒၣ်ဒ်န့ၣ်ဒီး ပကမ့ၢ်ဝဲဒၣ်တၢ်ဆိၣ်ဂ့ၤဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကအိၣ်ဖှိၣ်ဖဲဒၣ်ပူၤန့ၣ်လီၤ. တၢ်နီၤဖးခံန့ၣ် ပာ်သးဟးဆှဲးတၢ်ဒဲးဘး, ပာ်သးဟးဆှဲးတၢ်ဒဲးဘး. မုၢ်မဆါတနံၤအံၤ တၢ်အိၣ်သး တၢ်မၤအသးသ့ၣ်တဖၣ်အဖီခိၣ်န့ၣ် အအိၣ်ဝဲဒၣ်လၢပဝဲကိးဒံနီၢ်ဂၤဒဲး ပဘၣ်ပာ်သူၣ်ပာ်သးန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်ဝဲဒၣ်အါမံၤလၢဆၢဝဲပှၤသးစၢ်သ့ၣ်တဖၣ်န့ၣ် တၢ်အိၣ်ဝဲဒၣ်အါမံၤလၢကကွဲနုာ်လွဲနုာ်ဝဲဒၣ်ပှၤ လၢကမၤယံာ်ဝဲဒၣ်ပှၤဒီးအဂီၢ်န့ၣ်လီၤ. အဃိဖဲ 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ် စံးဘၣ်ပှၤလၢ ပီသူၣ်သးတက့ၢ်, ဆိးကီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤတၢ်မုာ်အသိးန့ၣ် သုဒုၣ်သုဒါမ့ၢ်ကဟးဂီၤဖုပှၤလၢကယူၢ်လီၤဝဲလီၤ. ဒ်လံာ်စီဆှံတတီၤအံၤစံးဝဲဒၣ်ပှၤအသိး တနံၤအံၤ တၢ်အိၣ်သးတၢ်မၤအသးသ့ၣ်တဖၣ်အဖီခိၣ် ပကဘၣ်ပာ်သူၣ်ပာ်သး ဒီးပကဘၣ်ရ့ဒီးကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. ပမ့ၢ်တပာ်သူၣ်ပာ်သးဒီး ပမ့ၢ်တဟးဆှဲးကွံာ်ဝဲဒၣ်တၢ်အၢတၢ်သီ တၢ်တဂ့ၤတဘၣ် တၢ်လၢတဘၣ်ဝဲဒၣ်ကစၢ်ယွၤသ့ၣ်တဖၣ်န့ၣ်ဒီး ပကလီၤဘၣ်ဝဲဒၣ်လၢတၢ်ဒဲးဘးအစုပူၤ ပကလီၤဘၣ်ဝဲဒၣ်လၢတၢ်ဒဲးဘးအစုပူၤသပှၢ်ကတၢၢ်လီၤ. ပမ့ၢ်ကွၢ်ဝဲဒၣ်စီၤယပၤအတၢ်အိၣ်မူ တၢ်ကွဲနုာ်လွဲနုာ်အီၤဒ်သိးအဝဲကမၤကမုာ်လၤသးခုအဂီၢ်လီၤ. ဘၣ်ဆၣ်သနာ်က့န့ၣ် စီၤယပၤအဝဲအိၣ်ဝဲဒၣ်ဒီးတၢ်ပာ်သူၣ်ပာ်သး ဒီးအဝဲ ခီဖျိအဝဲအိၣ်ဝဲဒၣ်ဒီးတၢ်ပာ်သူၣ်ပာ်သးလၢအတၢ်အိၣ်မူပူၤအဃိန့ၣ် ဖဲ 1 မိၤၡ့ အဆၢဒိၣ် 39 အဆၢဖိ 9 န့ၣ် ကတၢၢ်န့ၣ်စံးဝဲဒၣ် ယကမၤတၢ်အၢ ယကမၤတၢ်အၢတၢ်သီအဒိၣ်အယိာ်တမံၤအံၤဒ်လဲၣ်. စီၤယပၤတၢ်ဟဲကွဲနုာ်လွဲနုာ်အီၤအံၤန့ၣ် တၢ်ဟဲကွဲနုာ်လွဲနုာ်အီၤအံၤ ခီဖျိအဝဲအိၣ်ဝဲဒၣ်ဒီးတၢ်ဆိကမိၣ် အဝဲအိၣ်ဝဲဒၣ်ဒီးတၢ်ပာ်သူၣ်ပာ်သး လၢအမ့ၢ်ဝဲဒၣ်တၢ်အၢတၢ်သီတမံၤအံၤလီၤ. အဃိန့ၣ် အဝဲသ့ၣ်ညါဝဲအဃိဒီး အဝဲဟးဆှဲးကွံာ်ဝဲဒၣ်တၢ်လ့ပစီ တၢ်အၢတၢ်သီတခါအံၤဒီး အဝဲတလီၤဘၣ်ဝဲဒၣ်ဆူတၢ်ဒဲးဘးအစုပူၤန့ၣ်လီၤ. ဖဲဒၤနံးယ့လးအဆၢဒိၣ် 1 ပမ့ၢ်ကွၢ်ဝဲဒၣ်ဒၤနံးယ့လးအဆၢဒိၣ် 1 ဒီးတဆၢဒိၣ်န့ၣ် ပကထံၣ်ဘၣ်ဝဲဒၣ်လၢစီၤဒၤနံးယ့လးဒီးအသုးခိၣ်သ့ၣ်တဖၣ် တၢ်ခွဲးတၢ်ယာ်အိၣ်ဝဲဒၣ်လၢအဝဲကဘၣ်အီၣ်အီဝဲဒၣ်စီၤပၤအတၢ်အီၣ်ဘံၣ်အီၣ်ဆၢသ့ၣ်တဖၣ်န့ၣ်လီၤ. ဘၣ်ဆၣ်စီၤဒၤနံးယ့လးဒီးအသုးခိၣ်သ့ၣ်တဖၣ်န့ၣ် တအီၣ်ဝဲဒၣ်စီၤပၤတၢ်အီၣ်သ့ၣ်တဖၣ်ဘၣ်. အဝဲသ့ၣ်န့ၣ်အိၣ်ဝဲဒၣ်ဒီးတၢ်ပာ်သူၣ်ပာ်သး အဝဲသ့ၣ်န့ၣ်သ့ၣ်ညါဝဲဒၣ်လၢ အိၣ်ဝဲဒၣ်ဒီးတၢ်ပာ်သူၣ်ပာ်သးဒီးဆိကမိၣ် အဝဲသ့ၣ်ညါဝဲဒၣ်လၢ စီၤပၤတၢ်အီၣ်သ့ၣ်တဖၣ်အံၤ မ့ၢ်ဖျါဝဲဒၣ်လီၤအီၣ်လီၤအီမ့ၢ် စီၤပၤတၢ်အီၣ်ဒၣ်အီသ့ၣ်တဖၣ်အံၤ မ့ၢ်ဝံၤဝံၤဆၢဆၢဖျါဝဲဒၣ်ဘဲဘဲဘၣ်ဆၣ်သနာ်က့သ့ၣ်န့ၣ် တမ့ၢ်ဝဲဒၣ်တၢ်အီၣ်လၢအဂ့ၤဘၣ်အဃိ အဝဲပဒ့ၣ်ဟးဆှဲးကွံာ်ဝဲဒၣ်စီၤပၤတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲဒၤနံးယ့လးအဆၢဒိၣ် 1 အဆၢဖိ 15 န့ၣ် ခီဖျိလၢပကထံၣ်ဘၣ်လၢ ခီဖျိလၢအဝဲသ့ၣ်တဖၣ်န့ၣ် တအီၣ်ဝဲဒၣ်စီၤပၤတၢ်အီၣ်တၢ်အီသ့ၣ်တဖၣ်အဃိန့ၣ် အကယၤဂီၤသ့ၣ်တဖၣ်န့ၣ် ဂ့ၤန့ၢ်ဒံးပှၤလၢအအီၣ်ဝဲဒၣ်စီၤပၤအတၢ်အီၣ်တၢ်အီသ့ၣ် စီၤပၤအတၢ်အီၣ်တၢ်အီသ့ၣ်တဖၣ်လီၤ. မ့ၢ်ဝဲဒၣ်တၢ်မၤလိလၢပဝဲနၤယၤပှၤသးစၢ်လၢမုၢ်မဆါတနံၤအံၤအဂီၢ်န့ၣ်လီၤ. ခံခါဆၢကတီၢ်ခဲအံၤ တၢ်အီၣ်ဘံၣ်အီၣ်ဆၢသ့ၣ်တဖၣ်အိၣ်ဝဲဒၣ်ကလုာ်ကလုာ် တၢ်အီၣ်တၢ်အီသ့ၣ်တ ဖၣ်လၢမ့ၢ်ဝဲဒၣ်တၢ်မုၢ်တၢ်ဘှီကလုာ်ကလုာ်လၢပတသ့ၣ်ညါပတနၢ်ပၢၢ်ဘၣ်, မ့ၢ်ဝဲဒၣ်တၢ်သ့ၣ်တဖၣ်လၢအဝဲကမၤဟးဂီၤဝဲဒၣ်ပှၤ ဒီးကထံၣ်ယံာ်ဝဲဒၣ်ပှၤဒီးကစၢ်ယွၤန့ၣ်လီၤ. အဃိန့ၣ် ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢပဒ့ဟးဆှဲးကွံာ်အီၤလၢတၢ်အိၣ်မူ ဒ်သိး ဒ်ကမၤ ပမ့ၢ်ပဒ့ဟးဆှဲးကွံာ်ဝဲဒၣ်တၢ်သ့ၣ်တဖၣ်ဒီး ကဟ့ၣ်စ့ၢ်ကီးပှၤ ပနီၢ်ခိအတၢ်အိၣ်ဆူၣ်အိၣ်ချ့, ကဟ့ၣ်ဝဲဒၣ်ပှၤပနီၢ်ခိအတၢ်အိၣ်ဆူၣ်အိၣ်ချ့ဒီး ပကဖျါဝဲဒၣ်လီၤအဲၣ်လီၤကွံန့ၣ်လီၤ. ဒီးတကးဒံးဘၣ် ပမ့ၢ်ကွၢ်ဝဲဒၣ်ဖဲ ယိၤဟၣ်အဆၢဒိၣ် 8 အဆၢဖိ 3 တုၤလၢ 11 န့ၣ် ပာ်ဖျါထီၣ်န့ၢ်ပှၤဘၣ်ဃးဒီး ပိာ်မုၣ်လၢအအဲၣ်ဘၢတၢ်တဂၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤကွဲးလံာ်ဒီးပှၤဖၤရံၤၡဲသ့ၣ်တဖၣ်န့ၣ် အဝဲဟဲစိာ်ဝဲဒၣ်ပိာ်မုၣ်လၢ အအဲၣ်ဘၢတၢ်တဂၤန့ၣ် အဝဲဟဲစိာ်ဝဲဒၣ်ဆူယ့ၣ်ၡူးအအိၣ်, ဒီးအဝဲတဲဝဲဒၣ်နီၤ လၢလံာ်စီၤမိၤၡ့တၢ်သိၣ်တၢ်သီ, လၢစီၤမိၤၡ့တၢ်သိၣ်တၢ်သီအပူၤန့ၣ်မ့ၢ် ပှၤလၢမ့ၢ်မၤဝဲဒၣ်တၢ်ဒဲးဘး ပှၤလၢမ့ၢ်အဲၣ်ဘၢတၢ်န့ၣ်နီၤ ကဘၣ်ကွံာ်သံကွံာ်အီၤလၢလၢၢ်န့ၣ်လီၤ. ဒီးယ့ၣ်ၡူးန့ၣ်စံးဘၣ်အီၤ, ယ့ၣ်ၡူးန့ၣ်စံးဘၣ်ဝဲဒၣ်အီၤ, သုပှၤလၢသုကျါနီၤ မ့ၢ်တမၤဝဲဒၣ်တၢ်ဒဲးဘးနီတဂၤနီတမံၤဘၣ်တဂ့ၤန့ၣ် ဟံးထီၣ်ဝဲဒၣ်လၢၢ်ဒီးသုကွံာ်ဝဲဒၣ်အီၤသ့လီၤ. ဖဲန့ၣ်အဆၢကတီၢ်န့ၣ် ပှၤကိးဒံနီၢ်ဂၤဒဲး ပမ့ၢ်တဲလၢခံခါဆၢကတီၢ်ခဲအံၤ ခီဖျိအဝဲသ့ၣ်ညါလီၤသးလၢ အဂီၢ်ယၤယမၤဘၣ်တၢ်ဒဲးဘးတ ယမၤဘၣ်ကမၣ်ဘၣ်တၢ်အိၣ်လီၤအဃိန့ၣ် အဝဲသ့ၣ်တဟံးထီၣ်လၢၢ်ဒီးတကွံာ်ဝဲဒၣ်ပိာ်မုၣ်န့ၣ်နီတဂၤဘၣ်နီၤ. တုၤမ့ၢ်ပှၤဟးထီၣ်ကွံာ်ဝဲဒၣ်လၢၢ်ဒီး ပိာ်မုၣ်န့ၣ်အိၣ်တ့ၢ်ဝဲဒၣ်ဒီး ပိာ်မုၣ်န့ၣ်အိၣ်တ့ၢ်ဝဲဒၣ်ဒီးယ့ၣ်ၡူး, ဒီးဖဲယိၤဟၣ်အဆၢဒိၣ် 8 အဆၢဖိ 11 န့ၣ် ယ့ၣ်ၡူးစံးဘၣ်ပိာ်မုၣ်, ယဲဒၣ်အံၤ ယတစံၣ်ညီၣ်ဃာ်စ့ၢ်ကီးဘၣ်နၤဘၣ်. က့ၤက့ၤဒီးမၤလၢာ်တၢ်ဒဲးဘးတဂ့ၤ. က့ၤက့ၤဒီးမၤလၢာ်တၢ်ဒဲးဘးတဂ့ၤ. ဒီးတၢ်ကတိၤလၢခံန့ၣ်ဒ်အံၤလီၤ. တနံၤအံၤ ဒ်တၢ်ဂ့ၢ်မိၢ်ပှၢ်စံးဘၣ်ပှၤလၢဆူယွၤပာ်သးဟးဆှဲးတၢ်ဒဲးဘးအသိးန့ၣ် ကစၢ်ယွၤစံးတ့ၢ်ပှၤအလီၢ်အိၣ်ဝဲဒၣ်လၢပကဘၣ်စူးကစၢ်ယွၤအကလုၢ် ဒီးပကဘၣ်ဒိကနၣ်ကစၢ်ယွၤအကလုၢ် ဒီးပကဘၣ်အိၣ်မူမၤ, ပကဘၣ်အိၣ်မူဒီးမၤထွဲဝဲဒၣ်, ပကဘၣ်အိၣ်မူဒီးမၤထွဲဝဲဒၣ်လီၤ. တကးဒံးဘၣ်လၢပတၢ်အိၣ်မူလၢခံခါဆၢကတီၢ်မုၢ်ဆါတနံၤအံၤန့ၣ် အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သး တၢ်အၢတၢ်သီ တၢ်တဂိာ်တသီၣ် တၢ်ကွဲန့ၢ်လွဲန့ၢ်ပှၤ အကလုာ်ကလုာ်သ့ၣ်တဖၣ်န့ၣ် ပကဘၣ်ပဒ့ဟးဆှဲးကွံာ်အီၤလၢပတၢ်အိၣ်မူအပူၤလီၤ. ပမ့ၢ်စူးဒီးပမ့ၢ်ဒိကနၣ်ဝဲဒၣ်ကစၢ်ယွၤအကလုၢ် ဒီးပမ့ၢ်ဟးဆှဲးဝဲဒၣ်တၢ်ဒဲးဘးသ့ၣ်တဖၣ်န့ၣ်ဒီး ပကပူၤဖျဲးဝဲဒၣ်, ပကပူၤဖျဲးကွံာ်ဝဲဒၣ်လၢတၢ်ဒဲးဘးဒီးပဖျဲးလၢတၢ်အၢတၢ်သီန့ၣ်လီၤ. ဒီးကစၢ်ယွၤအဲၣ်ဒိးဝဲဒၣ် ဒီးကစၢ်ယွၤဘၣ်ဝဲဒၣ်အသးလၢပဝဲကိးဒံနီၢ်ဂၤဒဲး ပကစူး ဒီးပကဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးပကဘၣ်ပာ်သူၣ်ပာ်သးလၢခံခါဆၢကတီၢ်ခဲအံၤတၢ်အိၣ်သးသ့ၣ်တဖၣ်, ဒီးပကဟးဆှဲးဝဲဒၣ်တၢ်ဒဲးဘးခံဂၤအဂီၢ် လၢပတၢ်အိၣ်မူပူၤ ပမ့ၢ်ဟးဆှဲးဝဲဒၣ်မၢသၢဘ့ၣ်ဒီး ပကပူၤဖျဲးကွံာ်ဝဲဒၣ်လၢတၢ်ဒဲးဘးလီၤ. တစဲးခံလၢပဝဲနၤယၤသ့ၣ်တဖၣ်အဂီၢ်ဒံးဘၣ် လၢပကဟဲက့ၤဒီးကွၢ်ယၤလီၤက့ၤပသးဘၣ်. ဖဲလူၤကၣ်အဆၢဒိၣ် 15 အဆၢဖိ 11 တုၤလၢ 32 န့ၣ် ပကထံၣ်ဘၣ်ဝဲဒၣ်ဖိသဒါလီၤ. ပနၢ်ဟူဘၣ်ဝဲဒၣ်တလီၢ်လီၢ်လီၤ. ဖိသဒါပာ်အိၣ်ခိးအီၤဒီးအဝဲတုၤမ့ၢ်အဝဲကွၢ်ယၤလီၤက့ၤအသးဒီး အဝဲက့ၤန့ၣ် ပာ်တူၢ်လိာ်က့ၤအီၤလၢတၢ်သူၣ်ခုသးခုလီၤ. ဒ်န့ၣ်အသိးပဝဲနၤယၤသ့ၣ်တဖၣ်စ့ၢ်ကီး ကစၢ်ယွၤအိၣ်ခိးပှၤလၢပကဟဲက့ၤဒီးကွၢ်ယၤလီၤက့ၤပသး တစဲးခံဝဲဒၣ်လၢပဂီၢ်လၢပကဟဲက့ၤဒီးကွၢ်ယၤလီၤက့ၤပသးအဆိကတၢၢ်လီၤ. လူၤကၣ်အဆၢဒိၣ် 15 အဆၢဖိ 10 န့ၣ် တဲဝဲဒၣ်, ဒ်န့ၣ်အသိးယစံးဘၣ်သု တၢ်သးခုကအိၣ်လၢယွၤအကလူးအမဲာ်ညါ လၢပှၤတၢ်ဒဲးဘးဖိတဂၤလၢအကွၢ်ယၤလီၤက့ၤအသးအသိးန့ၣ်လီၤ. ကမၤကတၢၢ်က့ၤဝဲဒၣ် တၢ်ဂ့ၢ်တၢ်ဂ့ၢ်တၢ်ကျိၤလၢထးဖိတယုၢ်န့ၣ်လီၤ. ပၢ်ဖိမုၣ်ဒီးပၢ်ဖိခွါ, ဆၢဂ့ၤဆၢဝါဘၣ်သုအါ, သုအိၣ်မူဘၣ်ဆၣ်အဂီၢ်, မ့ၢ်တၢ်ဆိၣ်ဂ့ၤလၢသုဂီၢ် ခ့ခါတၢ်ကူၣ်သ့အဂီၢ်, ကျဲးစၢးအိၣ်မူမၤန့ၢ်ကီၢ်. စီၤၡလိၤမိၣ်စံးဘၣ်တ့ၢ်, မၤန့ၢ်တၢ်ကူၣ်သ့တက့ၢ်, သုမ့ၢ်ဒိးန့ၢ်တၢ်ကူၣ်သ့, တစိၤဃာ်လီၤမၢ်တသ့. ပာ်ထီၣ်ထီတၢ်ကူၣ်သ့အံၤ ကပာ်ထီၣ်ထီနၤတနံၤ, ဟံးဃာ်ပၢၢ်ဒီးဖိသၣ်အီၤ, ကဟ့ၣ်နၤတၢ်လၤကပီၤ, ကဟ့ၣ်နၤခိၣ်ကျီၢ်ဃံလၤ လၢနတၢ်ဖံးနတၢ်မၤ, ဖဲနမ့ၢ်လဲၤဘၣ်သးစၢ်, သ့ၣ်နီၣ်က့ၤတၢ်တ့ကစၢ်, ယွၤတ့နၤနမ့ၢ်သ့ၣ်ညါ, တၢ်ဆိၣ်ဂ့ၤကဘၣ်နၤအါ. ပှၤလိသးစၢ်စီၤယိၤသး, အိၣ်မူဘျီကွံာ်တၢ်ဒဲးဘး, မူမၤနၢၤတၢ်လ့ပစီ, တၢ်ဆိၣ်ဂ့ၤကွံာ်နၤလီၤခီ. သးသမူတၢ်လဲၤဆူညါ, တၢ်အလွဲၢ်တဖၣ်အိၣ်အါ, လဲၤလိၤလိၤဆူနဖီတၢၢ်, နကတုၤသပှၢ်ကတၢၢ်, ဆူဖီတၢၢ်နမ့ၢ်တုၤမး, နတၢ်ကိၢ်ကတုၤထီၣ်ဘၣ်. သူၣ်က့သးပှၢ်စံးဘၣ်တ့ၢ်, မၢသၢဘ့ၣ်ဟးဆှဲးတက့ၢ်, ထိၣ်တဂ့ၤမၤဘူၣ်တဂ့ၤ, လ့ၤတက့ၤတမ့ၢ်တၢ်ဂ့ၤ, နမ့ၢ်ထိၣ်ဘူၣ်မၤဃုာ်န့ၣ်, နစိၤကကၢ်တဲာ်ကွံာ်လဲၣ်. ကကၢ်တဲာ်ကွံာ်ဝဲ, တၢ်အိၣ်မူသကဲးပဝး, ပှၤလိစီၤဒၤနံးယ့လး, ထုကဖၣ်တနံၤသၢဘျီ, ပူၤဖျဲးကွံာ်လၢတၢ်အကီၢ်, ဒၤနံးယ့လးပာ်ဒီးယွၤ, ကဲထီၣ်ဘၣ်ပဒိၣ်တဂၤ. ဖိလံၤသူၣ်စၢ်သးဘီၣ်သ့ၣ်, မၤတီအီၣ်လိာ်မူတက့ၢ်, တၢ်အိၣ်မူနလိၣ်တတီ, ဟ့ၣ်ပှၤကလုၢ်တၢ်ထီၣ်ထီ, ကညီကလုာ်ကအိၣ်ဖျါ, ခ့ခါသးစၢ်မူဒါ. တၢ်အိၣ်ဖှိၣ်စုဒုၣ်စုတီၤ, သးစၢ်ကတီၢ်မ့ၢ်တုၤဃီၤ, တၢ်အိၣ်ဖှိၣ်အတၢ်ဃံလၤ, မ့ၢ်ဝဲဒၣ်သးစၢ်နၤယၤ. ခ့ခါတၢ်အိၣ်သးအံၤကီ, တအိၣ်လၢပအိၣ်တခီ, ဂဲၤပျုၢ်ဘၣ်ဆၣ်ဘျုးတဖၣ်, ဂဲၤဆှၢဘၣ်ဆၣ်သးကဝါ, ဒိးန့ၢ်က့ၤသးအဂံၢ်ဘါ, အိးထီၣ်ဖး လံာ်စီဆှံခါ, သးစၢ်လၢလံာ်စီဆှံပူၤ ဖဲအသးဒၣ်ဝဲတပူၤ, ယိၤသးလၢဒၣ်ဝဲတစီၤ ကဲထီၣ်ဘၣ်ခိၣ်နၢ်လၢလီၤ, ဒီးနံၤယ့လးထံၣ်က့ၤပူၤ ဟးဆှဲးဝဲတၢ်မံၤတဘိ, ဒၤဝံးအိၣ်လၢအထံကီၢ် ဘၣ်ဃ့ၢ်အီၤတုၤလၢအဂီၢ်, ဘၣ်ခီဖျိဝဲဒံး Brittany's laughing with us. Brittany's laughing with us. ကဲထီၣ်သးလီၤပှၤတပှၢ်, တၢ်သးလီၤပှၤပတုာ်ဘၣ်လီၤ. ဆိကမိၣ်ထံတၢ်လဲၤခီဖျိ ယွၤဘျုးဃိၣ်အိၣ်ဖျဲၣ်ဒီဘိ, ယွၤဂံၢ်ဘါကလဲၤခီဖျိ ယွၤဘျုးဃိၣ်အိၣ်ယထံဆိ, သးခုလၢယမ့ၢ်သးစၢ်, ယဂံၢ်ယဘါတမုာ်စၢ်တၢ်ခဲလၢာ်အံၤခီဖျိသ့, လၢယွၤအိၣ်ဂံၢ်ဘါယဃ့ သးမံလၢယမ့ၢ်သးစၢ်, ယွၤသူၣ်ယၤဘီယၤသပှၢ်, လၢယွၤဂုာ်ကျဲးစၢးက့ၤ ကဲထီၣ်ဒိၣ်လီၤအီၤန့ၣ် မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကညီန့ၣ်.